ဟးထီၣ်ကွံာ်, ဟးထီၣ်ကွံာ်လၢပှၤကစၢ်ဖိယ့ၣ်ၡူးခရံာ်အမံၤန့ၣ်, ဟးထီၣ်ကွံာ်ခဲလၢာ်ခဲဆ့, ဟးထီၣ်ကွံာ်, ဘှီလီၤကွံာ်, ဟးထီၣ်ကွံာ်တၢ်တဂ့ၤတၢ်တဝါ, ဟးထီၣ်ကွံာ်လၢပမုၢ်ဂၤလိၤန့ၣ်, ဟးထီၣ်ကွံာ်, ဟးထီၣ်ကွံာ်ခဲလၢာ်ခဲဆ့, ဟးထီၣ်ကွံာ်မုၣ်ကီၤလံၢ်, ဟးထီၣ်ကွံာ် နဟဲမၤတံာ်တာ်မနုၤလဲၣ်. အရဘၣ်ထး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  လ့ဘ့က့ ရှံထံအရဘၣ် ရိဘိခိၣ်စိထိရိဘိ, ပျးနပျး ပျးပျးနနီၢ်ကစၢ်န့ၣ် ပျးနမဲာ်သၣ်န့ၣ် တပျးနမဲာ်သၣ်. Hallelujah, thank you Jesus, thank you Jesus, thank you Jesus. Holy Ghost touch. မဲာ်ထံဖိလၢအလီၢ်န့ၣ် မ့ၢ်ဒၣ်လၢကစၢ်ယွၤအဂီၢ်လီၤ. အိၣ်လၢယိၤကီၢ်ဂ့ၤ, အိၣ်လၢကစၢၢ်ခိၣ်ဂ့ၤ, ဟးထီၣ်ကွံာ်ခဲလၢာ်ခဲဆ့ တၢ်တခံးသူစိကမီၤ, နဟဲမၤတံာ်တာ်ပမုၢ်ဂၤနီတစဲးဂ့ၤ, ဟးထီၣ်ကွံာ်တဘျီဃီ, ဟးထီၣ်ကွံာ်, ဟးထီၣ်ကွံာ် ပဒွဲၣ်အူအီၣ်ကွံာ်လၢယွၤသးစီဆှံမုၢ်လီၤ. ဝိညာဉ်ဆိုး နတ်ဆိုး ထွက်, ယ့ၣ်ၡူးနာမနဲ့ ထွက်, အဲ့ဒီနေရာက အဝဲန့ၣ်မ့ၢ်ဒၣ်တၢ်လုၢ်ဟံၣ်လၢယွၤအိၣ်တၢ်လီၢ်, သးစီဆှံအိၣ်တၢ်လီၢ်, ကစၢ်ယွၤအိၣ်တၢ်လီၢ်, နဟဲမၤတံာ်တာ်တသ့ဘၣ်. လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ်, you are free in Jesus' name. You are free in Jesus' name. Hallelujah. စထရဘၣ်ရိ